ခုဒီးစံးဘျုးစံးဖှိၣ်ဘၣ်ကစၢ်ယွၤဘျုးဖှိၣ်ဒိၣ်မး, အဲၣ်ဒိးဒုးကွၢ်သုလၢတၢ်အိၣ်မူတခါ, တၢ်အိၣ်မူတခါသုမ့ၢ်ကွၢ်န့ၣ် ယနာ်လၢကကဲထီၣ်တၢ်ဘျုးတၢ်ဖှိၣ်လၢသုဂီၢ်ဖးအါညါ, အဃိသတးန့ၣ် ပကစးကွၢ်လီၤ. တၢ်အိၣ်မူတခါန့ၣ် မ့ၢ်တၢ်အိၣ်မူဖုၣ်ကိာ်ဖိလီၤ. သနာ်က့ယကွၢ်ဒီး ကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ်လၢယဂီၢ်အါမး, ကဲထီၣ်စ့ၢ်ကီးတၢ်ဒိတၢ်တဲာ်လၢယဂီၢ် ဒ်သိးဒီး ပကသန့ၤပသးလၢကစၢ်ယွၤအါထီၣ်အဝဲန့ၣ် တၢ်အိၣ်မူတခါန့ၣ် စးကွၢ်လီၤနီၤ, sorry, အံၤပှၤတဂၤကၠီၤလံာ်စီဆှံတဘ့ၣ်နီၤ, ကၠီၤလံာ်စီဆှံတဘ့ၣ်, ဒီးပှၤဖီၣ်ပှၤကဲဘံၣ်ဧၢ ပှၤကတွံၢ်ဧၢ ဘၣ်ဆၣ်သနာ်က့ ခီဖျိလၢအဝဲမ့ၢ်ပှၤတဂၤလၢသန့ၤသးလၢကစၢ်ယွၤ, သန့ၤသးလၢကစၢ်ယွၤအဃိသတးန့ၣ် ယွၤလၢအမူဒၣ်န့ၣ်မၤစၢၤအီၤ, အဃိသတးဒီး ပှၤနီၣ်စက့ၤ ပှၤတွံၢ်အီၤထဲထဲလဲၣ်ဘၣ်ဆၣ်သနာ်က့ အဝဲ တဖျိးဘၣ်. ဘၣ်မနုၤအဃိလဲၣ်, တမ့ၢ်ထဲအဝဲအိၣ်တဂၤဘၣ်, အိၣ်ဒၣ်ဒီးကစၢ်ယွၤလၢအမူဒၣ်အဃိသတးန့ၣ် ပှၤတဂၤပျံၤတၢ်, ဒီးပှၤတဂၤစံၣ်က့ၤဝဲ, အဝဲန့ၣ်မ့ၢ်ဒၣ်ကစၢ်ယွၤလၢအမူဒၣ်မၤစၢၤအီၤ, နမ့ၢ်ဒိးသန့ၤသးကစၢ်ယွၤန့ၣ် ကစၢ်ယွၤကမၤစၢၤနၤလီၤ. အဝဲန့ၣ်မ့ၢ်ကွၢ်ခဲ ထါစံးထီၣ်ပတြၢၤ 46 ဆၢကတီၢ်န့ၣ်, ယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤစၢၤတၢ်လီၤ. အဝဲန့ၣ် နၤဒီးယၤပတၢ်သန့ၤလီၢ်န့ၣ်မ့ၢ်ဒၣ်ကစၢ်ယွၤလီၤ. နမ့ၢ်သန့ၤနသးလၢကစၢ်ယွၤန့ၣ် တၢ်ကီတၢ်ခဲတၢ်ကိၢ်တၢ်ဂီၤတၢ်နးတၢ်ဖှီၣ်လၢကဟဲဘၣ်နၤန့ၣ် အဝဲန့ၣ်ကစၢ်ယွၤကဟံးမူဒါ, ကစၢ်ယွၤကမၤစၢၤနၤလၢတၢ်ခဲလၢာ်ခဲဆ့အပူၤလီၤ.